ဂ့ၤ ဒီပုၢ်ဝဲၢ်ဟီၣ်ခိၣ်မီတကိး ကိးဒံကိးဂၤဒဲး ကညီဖိ လၢအကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ် စံးဘျုးသုအဒိၣ်အအါန့ၣ်လီၤ. တၢ်ကစီၣ်တခါအံၤဒုး တထူၣ်တထီရၤမး အမံၤဒိၣ်ကတၢၢ်လီၤခါအံၤ ဆိကမိၣ်သးလၢ အပူၤကွံာ်ပူၤကွံာ်န့ၣ် ကလီၤမၢ် ဒ်သိးယတဲမဟါအဂ့ၢ်န့ၣ်လီၤ. မ့ၢ်ဝဲဒၣ် မုၢ်ဂဲၤဒိတဂၤအတၢ်သံအဂ့ၢ်လၢဘၣ်တၢ်ခွဲးဖျါကၠီၣ်ဖျါထီၣ်က့ၤအီၤလၢမုၢ်မဆါတနံၤညါအံၤ တၢ်ကစီၣ်သန့ခီဒုး ယဟံးန့ၢ်ယကွၢ်ဝဲဒၣ်လၢ Amari TV ဒီး အဝဲဒၣ် ช่อง 8 နီၣ်ဂံၢ် 8 တၢ်ကစီၣ်သန့ ช่อง วัน ဒီးအိၣ်က့ၤပှၢ်ပျၢ်လီၤဝဲဒၣ်တလံၤဒီးကး ဒ်သိးလၢတဲမဟါန့ၣ်နီၤ တၢ်တနံၤညါအံၤ အဝဲသ့ၣ်ကဘၣ်ဒိးတၢ်မၤကွၢ်စးထီၣ်ဆိဝဲဒၣ်လၢ ဒီးချံဒီးဆ့ၣ်နီၤဆံၣ်ဆါ ဒီးလီၤတဲာ်ဝံၤဘျီဒီး ချံအပာ်ကၤတဝံၤအီၤဒီးဘၣ်အခီၣ်ကံၣ်ဒုၣ်ယဲ ဘၣ်တၢ်မၤကွၢ်ဝဲပှဲၤထီၣ်ဝဲဒၣ်နွံဘျီ မၤကွၢ်လၢသီးဒီးဆ့ကၤကဖီ ဒီးဝံၤလံဒီးမၤကွၢ်ကဒီးလၢတပာ်ဆ့ကၤကဖီဘၣ်, ပှၤမၤကွၢ်တၢ်န့ၣ်အိၣ်တဘျုးဂၤညါ, ဒီးအခိၣ်ဖးဒိၣ်လၢအကရဲၣ်ကျဲၤတၢ်မၤကွၢ်ဝဲန့ၣ် ပကိးလၢသရၣ်ဖးဒိၣ်ပၣ်ထ့ၣ် အဆရယ မ့ၢ်ဂ့ၤဒီးအါထီၣ်ကဒီးတဂၤဒီး ခူနဝတ် တဂၤဘၣ်ဃးလၢအဝဲဒၣ်န့ၣ် မုၢ်ဃံလၤအဖှဲးခဲလၢာ်ခဲဆ့လၢဟီၣ်ခိၣ်ဒီဘ့ၣ်တၢ်ပြၢမုၢ်ဃံလၤန့ၣ် အဝဲမ့ၢ်ပှၤပၢၤလီၢ်ဆ့ၣ်နီၤ company အခိၣ် အိၣ်လၢကီၢ်ကၠီၣ်တဲၣ်ပူၤန့ၣ်ဧၢ အဝဲပာ်စ့ၢ်ကီး ဒီးတချုးလၢစးထီၣ်တၢ်မၤကွၢ်ဘၣ်န့ၣ် အဝဲသ့ၣ်ကတိၤလီၤတၢ်လၢတၢ်လီၢ်တတီၤဖဲ ကၠီၣ်ဖဲယါအထံကျိအနံၤလၢဟီၣ်ထဲတဖျၢၣ်အပူၤ ဒီးပှၤမၤတၢ်ကစီၣ်န့ၣ် လဲၤသမံသမိးသံကွၢ်အီၤ ဒီးအဝဲဒၣ် ကတိၤဖျါထီၣ်ဝဲဒၣ်လၢတနံၤညါအံၤ ကမ့ၢ်တၢ်ဒုးထံၣ်ဒုးသ့ၣ်ညါ ဟီၣ်ခိၣ်ဒီဘ့ၣ်ညါ လၢတဂၤဂ့ၤတဂၤဂ့ၤလၢလီၤတဲာ်အိၣ်လၢ speedboat အခံကိးဒီး စုထူၣ်ဖျဲးအိးထီခိၣ်လၢထံကျါန့ၣ် အကဘၣ်ဒီးချံပာ်ကၤတဘၣ်န့ၣ် အဝဲဒၣ်န့ၣ် မ့ၢ်တၢ်မၤကွၢ်ဒီးပှၤ Miss Grand လၢအဟဲဒိးတၢ်မၤကွၢ်မ့ၢ်ဂ့ၤ ဒီးဟဲဟ့ၣ်ဂံၢ်ဟ့ၣ်ဘါဝဲဒၣ် မုၢ်ဂဲၤဒိတဂၤ လၢအမံၤဒိၣ်သၣ်တုၤလၢအတအိၣ်လၢၤဘၣ်တဂၤန့ၣ် အဝဲဒၣ်န့ၣ် မ့ၢ်ဝဲဒၣ်သရၣ်မုၣ်ရံတၣ် ဒီးပတဲမး နူဝါ ခံဂၤ အဝဲတဂၤမ့ၢ်ပှၤပီၢ်သိၣ်လိပှၤပီၢ်ထံ ဒီးအဝဲတဂၤန့ၣ် မ့ၢ်ဝဲဒၣ် Miss Grand လၢဆးထၢသး မၤကွၢ်တစှၤဘျီဘၣ်, သီးဒီးဆ့ကၤကဖီ လီၤဆီဝံၤလီၤတသီလၢၤဘၣ်, မၤကွၢ်ချံ ကဘီထံန့ၣ် အချ့ဝဲဒၣ်ဖဲ 8 knot 8 knot န့ၣ်နီၤ တကၢလီၤသးလၢ ချံ အဝဲဒၣ်ထံကျါတဘျီဃီန့ၣ် ချံလီၤအဝဲအိၣ်တ့ၢ်လၢတၢ်လီၢ်ခံလီၤ. တဝၣ်နုာ်ဝဲဒၣ်လၢပာ်ကၤ လၢချံစဲးဒီးပာ်ကၤကတဝံၤအီၤတအိၣ်ဘၣ်. အဝဲဒၣ်န့ၣ် တၢ်မၤကွၢ်ဝဲတၢ်စှၤဘျီဘၣ်. လၢဃုာ်ဒီးကသံၣ်သရၣ်ဖးဒိၣ်တဂၤလၢပကိးလၢ မီထဝၣ်ဆဲန့ၣ် အနီၢ်ကစၢ်ဒၣ်ဝဲကူထီၣ်သီထီၣ်ဒ်သိးပှၤပိာ်မုၣ်အသိးစ့ၢ်ကီးမၤ အိၣ်ဒီးတၢ်မၤကွၢ် အိၣ်ဒီးပှၤမၤတၢ်ကစီၣ်အကဘီသ့ၣ်တဖၣ်န့ၣ် လဲၤကွၢ်ဒီးဒိ video လီၤတံၢ်လီၤဆဲးခဲလၢာ်ခဲဆ့ ဒီး ဖါတံၢ်အဆရံယါန့ၣ် ပာ်ဖျါထီၣ်ဝဲတချုးတုၤနုာ်လီၤလၢတၢ်မၤကွၢ်ဒံးဘၣ်န့ၣ် ပာ်ဖျါထီၣ်ဝဲဒၣ်ဒ်အံၤနီၤ တဲဝဲဒၣ် အဟဲ ပဟ့ၣ်နသု တၢ်ခွဲးတၢ်ယာ် ပဟ့ၣ်နသုတၢ်ခွဲးတၢ်ယာ်လၢ နကအိၣ်ဒီးတၢ်ဒူတၢ်ဃိၤ ဒီးမ့မ့ၢ်လၢ တၢ်ဂ့ၢ်တၢ်ကျိၤတၢ်မူတၢ်ရၢ်န့ၣ် ဖါတံၢ်အဆရံယါတဲဝဲဒ်အံၤ ဒီးပစးထီၣ်တၢၣ်ဒီးဟံးက့ၤတၢ်ဂ့ၢ်အသီလံ ဒီးပဒိၣ်ဖးဒိၣ်ဘၣ်ဃးလၢ တၢ်ထ့သိးတုၤသိးန့ၣ် ဖီၣ်ထီၣ်န့ၢ်ပတၢ်ဂ့ၢ်လံ ခီဖျိဟ့ၣ်လီၤတၢ်ကလုၢ်လံ ဒီး အဝဲဒၣ် ပကတၢၣ်က့ၤဝဲဒၣ် ပၢၤကီၢ်ကိးဂၤဒဲး လၢအဘၣ်ဃးဒီးတၢ်ဂ့ၢ်ဝဲဒီးပှၤခိၣ်ပှၤနၢ်လၢအဘၣ်ဃးခဲလၢာ်ခဲဆ့, ပၢၤကီၢ်လၢအလီၢ်အလၤအိၣ်လၢဆၣ်တဖျၢၣ် ဆၣ်ခံဖျၢၣ်ဘၣ်တၢ်ကိးဆိအမံၤလၢ ร้อยตำรวจ พลตำรวจ တၢ်ဒုးဒူၣ်လဲၣ်နီၤ သုမ့ၢ်ကဘၣ်တၢ်ဆီတလဲက့ၤသုသး, ပလီၢ်သုသး တဲဝဲဒၣ်, ခီဖျိသုမ့ၢ်လၢလီၢ်လၤန့ၣ် ကဘၣ်ဆီတလဲက့ၤသး, လၢသုလီၢ်သုလၤလၢပၢၤကီၢ်ဝဲန့ၣ် ကဆီတလဲက့ၤအသးလၢ ပှၤဃိာ်ဖိ, တဲဝဲဒၣ်တၢ်ဝဲန့ၣ် သုဘၣ်ပလီၢ်သုသး, ကတီၤသုသး, ပာ်စၢၤန့ၣ်တက့ၢ်. မၢလီၤဝဲတချုးလၢနုာ်လီၤတၢ်မၤကွၢ်ဘၣ်နီၤ. ဒီးဖါတံၢ် อัจฉริยะ เรืองรัตนพงศ์ တဂၤအံၤ ကတိၤစ့ၢ်ကီးဝဲဒၣ်နီၤ, သုတလိၣ်ခးသံယၤဘၣ် တဲဝဲဒၣ်, တယံာ်ဘၣ်န့ၣ် ယသးတအိၣ်ကၢအိၣ်ခိးထဲန့ၣ်ဘၣ်. ဒီးသုမ့ၢ်ခးသံယၤတဂၤန့ၣ် အဂၤ 10 အဘျီ 10 နာ်က့န့ၣ် ပှၤလၢကဖီၣ်ထီၣ်သး တၢ်မၤလၢသးလီၢ်ဒ်သိးသးသ့ၣ်တဖၣ်န့ၣ် အိၣ်ဒံးဒီဒူၣ်ဒီထၢန့ၣ်လီၤ. တဲဆိဝဲဒၣ်ဒ်န့ၣ်. အဃိသတးန့ၣ် ဒီးကသံၣ်သရၣ်လၢအမံၤလၢ ထဝၣ်ထၢစ့ၢ်ကီးဟဲတဲပျးဝဲတၢ်ဂ့ၢ်တၢ်ကျိၤခဲလၢာ်ခဲဆ့န့ၣ်, ဒီးခူနဝတ်တဂၤလၢအမ့ၢ် ပှၤပၢၤလီၢ်ဆ့ၣ်နီၤလၢ company ဘၣ်ဃးလၢတၢ်ကွၢ်ထွဲ စတဲးဒီးတၢ်ဒုးအိၣ်ထီၣ်တၢ်ပြၢလၢမုၢ်ဃံလၤလၢဟီၣ်ခိၣ်ဒီဘ့ၣ်အခိၣ်တဂၤအံၤ ကတိၤစ့ၢ်ကီးဝဲဒၣ် ဒီးစံးဝဲဒၣ် ဃ့ဝံသးစူၤသုလီၤ ပၢၤကီၢ်သ့ၣ်ဧၢ ဒီးပှၤလၢအဘၣ် အထံၣ်ဘၣ် အသ့ၣ်ညါ တၢ်မိၣ်နံၣ်ဒါတၢ်သံအဂ့ၢ်အကျိၤလီၤတံၢ်လီၤဆဲးဒီး ဟဲအုၣ်အသးကဘျံးကဘျၣ်သ့ၣ်တဖၣ်န့ၣ် ဃၣ်က့ၤနသုသး တလိၣ်ဘၣ်. တဲဝဲဒၣ် ပဒိၣ်အလါလဲလၢဟ့ၣ်နၤန့ၣ် အစှၤစှၤကီလီၤ. ပှၤမ့ၢ်တမၤနၤလၢၤဘၣ်ဆိ ပှၤမ့ၢ်နီၢ်ဟးထီၣ်ကွံာ်နၤ တလိၣ်ဘၣ် ဟဲမၤတၢ်ဒီးပဝဲဒၣ် သုကဒိးန့ၢ်ဘၣ်လါလဲဒိးနီၣ်မ့ၢ်သုကဲပၢၤကီၢ်ဒံး ဟဲထီၣ်ကတိၤတၢ်မ့ၢ်တၢ်တီ နမ့ၢ်ဘူၣ်န့ၣ် နမ့မ့ၢ်ပှၤတီပှၤလိၤန့ၣ် နလဲၤကမၣ်ဘၣ်ဆၣ်သနာ်က့နီၤ လၢတၢ်သူတၢ်စိတၢ်ကမီၤလၢနဖီခိၣ် ဒီးတၢ်ဒုးမၤပျံၤမၤဖုးနၤမ့ၢ်ဂ့ၤ, ဒီးတၢ်ဘှ့ၣ်နၤလၢကျိၣ်လၢစ့မ့ၢ်ဂ့ၤ, ဆၢကတီၢ်အိၣ်ဒံးလၢနကဘီးလိာ်ဃၣ်လိာ်က့ၤနသး, ဒီးကတိၤဖျါထီၣ်တၢ်မ့ၢ်တၢ်တီတက့ၢ်နီၤ. အဝဲဒၣ်အံၤမ့ၢ်တၢ်ဂ့ၢ်တၢ်ကျိၤတခါလၢ နဝတ်ပာ်ဖျါထီၣ်ဝဲဒၣ် စံးဝဲဒၣ် နတလီၤတဲာ်လၢတၢ်မၤဘၣ်, ဒီးနကဒိးန့ၢ်ဘၣ်နလါလဲ နဒိးနီၣ်မ့ၢ်နကဲပလံးယဲသး နကဲပဒိၣ်အပှၤသ့ၣ်တဖၣ်ဒံး တဲဝဲဒၣ်နီၤ. နာ်က့နမ့ၢ်ဘူၣ်လၢနကဂဲၤဆၢထၢၣ်ဒီးဟဲကတိၤဖျါထီၣ်တၢ်မ့ၢ်တၢ်တီ တချုးလၢပှၤဖီၣ်နၤဒံးဘၣ်, တချုးလၢပှၤဟ့ၣ်နၤတၢ်ကမၣ်ဒံးဘၣ်, အဝဲန့ၣ်တၢ်ခွဲးတၢ်ယာ်ဒီးတၢ်ဆၢကတီၢ်အိၣ်ဒံးလၢနဂီၢ်န့ၣ်လီၤ တဲဝဲဒၣ်. ဒီး တၢ်ကီတၢ်ခဲန့ၣ် တုၤလၢအဝဲသ့ၣ်ကတိၤဝဲဝံၤဒီး အဝဲနုာ်လီၤဝဲဒၣ်လၢ แม่น้ำเจ้าพระยา နီၤ, ထံကျိကၠီၣ်ဖယါအပူၤ ဒီးပှၤလၢအဒိးတၢ်မၤကွၢ်န့ၣ်သၢဂၤ ဒီးမၤကွၢ်ဝဲဒၣ်န့ၣ် ပှဲၤထီၣ်ဝဲဒၣ်နွံဘျီနီၤ, အိၣ် ပှၤတဆှၢန့ၣ် မုၢ်ဂဲၤဒိဒီးမုၢ်ဃံလၤသ့ၣ်တဖၣ်လၢအပိၢ်ဒ်သိးဝဲဒၣ် แตงโมนิดา န့ၣ် အဝဲလဲၤဆ့ၣ်နီၤဝဲဒ်န့ၣ် ဒီးကၢလီၤသးလၢလီၢ်ခံဒီး တဘၣ်ဒီးချံပာ်ကၤနီတဂၤဘၣ်န့ၣ်လီၤ. အဃိသတးန့ၣ် အဝဲဒၣ်န့ၣ် တၢ်မ့ၢ်တၢ်တီလၢအဖျါထီၣ်ဝဲဒၣ်လၢတၢ်တနံၤညါအံၤ ပှၤတဒူၣ်အံၤ ဖါတံၢ် อัจฉริยะ မ့ၢ်ဂ့ၤ, သရၣ်ဖးဒိၣ် ပၢထ့ၣ် မ့ၢ်ဂ့ၤ, အတၢ်မၤကွၢ်တဘျီညါအံၤ အဝဲအိးဖျါထီၣ်ဝဲဒၣ် ပှၤအိၣ်လၢချံပူၤယဲၢ်ဂၤအတၢ်ကမၣ်တဘျီတစဲး တဘျီတစဲး ဃုာ်ဒီးပၢၤကီၢ်ခိၣ်ဖးဒိၣ်သ့ၣ်တဖၣ် အလိၣ်ဒိၣ်ကတၢၢ်န့ၣ် တဲဝဲဒၣ်ပၢၤကီၢ်ခိၣ်ဒိၣ်ကတၢၢ်အလီၢ်လံၤတဂၤ, ပၢၤကီၢ်ခိၣ်လၢကီၢ်ကၠီၣ်တဲၣ်ပူၤအလီၢ်လံၤတဂၤလၢခါအံၤ အနံၣ်ထီၣ်ဘး 60 လံန့ၣ် တၢ်ဆၢကတီၢ်လၢနဂီၢ်န့ၣ် အိၣ်ဒံးဝဲဒၣ်လၢနကအိၣ်ဘၣ်မုာ်မုာ်ခုၣ်ခုၣ် နကအိၣ်ဘှံးအိၣ်သါဘၣ်, ဒီးမၤက့ၤတၢ်ဖံးတၢ်မၤလၢအဂ့ၤ, အခီပညီဒ်သိးနအဲၣ်ဒိးမၤအသိး စံးဝဲယဲၢ်ကျိၤမတၤ, တဆၢမုၢ်လၢ်လၢ နကဘၣ်လဲၤနုာ်လီၤလၢတၢ်ဟိရ့အပူၤဒီး ပှၤဘၣ်လဲၤဟးအိၣ်က့ၤနၤ နကလဲၤအီၣ်မ့ၤလၢထီပူၤယါန့ၣ်ဘၣ်နီၤ, ကိးသထီထီၣ်ဝဲမၢဝဲပာ်ဖျါထီၣ်သး တၢ်ဂ့ၢ်တၢ်ကျိၤန့ၣ် အနီၢ်ကီၢ်ကၢ်န့ၣ် ဖျါထီၣ်လၢာ်လံဘၣ်ဆၣ်သနာ်က့နီၤ, မ့ၢ်တဒိးတၢ်မၤကွၢ်လီၤတံၢ်လီၤဆဲးဒ်န့ၣ်ဘၣ်န့ၣ် အတစ့ဘၣ်န့ၣ်ဧါနီၤ, တၢ်ဂ့ၢ်န့ၣ်တစ့ဝဲဘၣ်, ဒီးပှၤလၢအမၤကွၢ်တၢ်သ့ၣ်တဖၣ်န့ၣ် သ့ၣ်ခိၣ်ဖးဒိၣ်တဂၤကဒီးစ့ၢ်ကီးတဲဝဲဒၣ်လၢ လီၤတဲာ်ချံပာ်ကၤမ့ၢ်ကွဲးဘၣ်နခီၣ်တစဲးတမှဲးန့ၣ် သးကဟ့ၣ်ခံကကွဲၢ်လၢက့ယိၤတထံၣ်ဃီဃီ, လၢတၢ်ကူစါယါဘျါအနီၢ်ကစၢ်သး, တတုၤလၢသံဘၣ်, အဒိ လီၤတဲာ်ဒ်ချံပာ်ကၤမ့ၢ်ဘၣ်နၤတစဲးတမှဲးန့ၣ် နကဘၣ်ကူစါယါဘျါနသးလီၤဆီ, ဘၣ်ဆၣ်သနာ်က့ တဲဝဲယကဟ့ၣ်နွံကကွဲၢ် ခံကကွဲၢ်ဝံသးစူၤနီၤ 2 ล้าน အဃိသတးန့ၣ် ပကက့ၤကွၢ်ကဒီး ဖဲတၢ်မၤကွၢ်ဝံၤန့ၣ် မတၤတဂၤကိၢ်လိာ်ထီၣ်လဲၣ်, မတၤတဂၤခံကတကၠီၤထီၣ်အိၣ်ဝဲတသ့ ဆိဝဲတသ့လၢၤဘၣ်သ့ၣ်တဖၣ်န့ၣ် အိၣ်တဘျုးဂၤ လၢဃုာ်ဒီးပၢၤကီၢ်ခိၣ်နၢ်နာ်က့တပာ်ဖျါသးဘၣ်ဒီး အဝဲ ဟ့ၣ်လီၤဝဲတၢ်ကလုၢ် ဒီးပှၤလၢသုးခိၣ်ဖးဒိၣ်ပီအမံၤလၢ ဟဲစိပီဒီး စဲတဂၤလၢ အဘၣ်တၢ်သ့ၣ်ညါအီၤလၢအမ့ၢ်ပှၤမၤသံအတံၤသကိးတဂၤန့ၣ် ဟဲထီၣ်ကတိၤဝဲနၤဧၢ, တိၤဝဲတဲဝဲဒၣ် တၢ်မၤကွၢ်ဒ်န့ၣ် အတၢ်တဘၣ်ဘၣ် တဲဝဲဒၣ်တူၢ်လိာ်တသ့ဘၣ်, ဒီးပှၤမၢအကဲပှၤလဲၤမၤကွၢ်သးဒီးတမၤက့ဘၣ်, ပှၤလၢအဲၣ်ဘၣ်မုၢ်ဂဲၤဒိတဲမိသ့ၣ်တဖၣ်ဟဲတူၢ်နးတူၢ်ဖှီၣ်သးလၢတၢ်လီၤပျံၤလီၤဖုးလၢ ကၠီဖျါယၤအထံကျိန့ၣ် အယီၢ်ဒိၣ်မးထံကျိတဘိန့ၣ် ဘၣ်မတၤဒ်လဲၣ် ပှၤပာ်ဝဲလၢအယီၢ်ကတၢၢ်လီၤ. အဃိသတးန့ၣ် လီၤတဲာ်ဒီးအဝဲသ့ၣ်တဖၣ်အပီၣ်ထံ သ့ယၤသ့နီၤ တလီၤဘျၢနီတဂၤ ဒီးတပျၢ်နၢ်ဃီန့ၣ် ချံကဘီချံပှၤ foundation န့ၣ် အိၣ်ကတီၤသးလူၤမၤစၢၤက့ၤတပျၢ်နၢ်ဃီ ကိးဘျီဒဲးလီၤ တၢ်နွံဘျီအတီၢ်ပူၤ. အဝဲဒၣ်န့ၣ်မ့ၢ်တၢ်လၢအကဲထီၣ်သးလၢတနံၤညါ မ့မ့ၢ်ပီ ဒီးစဲဟဲပာ်ဖျါထီၣ်ဝဲဒၣ်န့ၣ် အမဲာ်သၣ်အတၢ်စံးတၢ်ကတိၤန့ၣ် ဖျါမးဒ်သိးလၢ ကိၢ်လိာ်အိၣ်ဝဲတသ့ ဆိဝဲတဘၣ်လၢၤဘၣ်. ဒီးလၢ comment ပူၤန့ၣ် ပှၤဒူပသံးအီၤတထံၣ်န့ၣ် ကနၣ်တဘူၣ်ကနၣ်တကဲက့ဘၣ်နီၤ တၢ်ဂ့ၢ်တၢ်ကျိၤတခါအံၤ. အဃိဒၣ်န့ၣ် တၢ်ဂ့ၢ်န့ၣ် အဖျါထီၣ်အိၣ်ဒီးအလခါ ယိၤတဲဝဲအခံတခါတၢ်အုၣ်သးန့ၣ် အိၣ်ဒီဒူၣ်ဒီထၢလံ ခီဖျိလၢအဝဲသ့ၣ်တဖၣ် တအၢၣ်လီၤဝဲဘၣ် ဒီးပၢၤကီၢ်ခိၣ်သ့ၣ်တဖၣ်ဒီးပှၤဘၣ်မူဘၣ်ဒါလၢအဘၣ်ဃးအီၣ်ဘၣ်ဝဲဒၣ် ပီအစ့န့ၣ် သ့ၣ်တဖၣ်န့ၣ် အူဘၢန့ၢ်ဝဲလၢဃုာ်ဒီး တၢ်အီၣ် တၢ်သမံသမိးကိးဝဲ အယကၣ် တၢ်ဃုသ့ၣ်ညါ တၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲး မ့ၢ်ဘၣ်တဘၣ် မ့ၢ်တမ့ၢ်အဒူၣ်န့ၣ် ဘျးဃု အီၣ်ပှၤကျိၣ်ပှၤစ့ဒူၣ်န့ၣ်နီၤ. အဃိသတးန့ၣ် အအိၣ်ဝဲတသ့လၢၤဘၣ်, ဆိဝဲတဘၣ်လၢၤဘၣ် ပတဲညီဒ်န့ၣ်လိၤလိၤ. သနာ်က့တၢ်ဂ့ၢ်တခါအံၤန့ၣ် မ့ၢ်ဝဲဒၣ်ကီၢ်ကၠီၣ်တဲၣ် အတၢ်ဒိးစဲး ဖးဒိၣ်လၢဒိးစဲးဖျိအတဖျိဧါ, နဂ့ၤဧါနတဂ့ၤဧါ, နကဲ ပဒိၣ်လၢအတီအလိၤထဲလဲၣ်, ခိၣ်နၢ်လၢအတီအလိၤထဲလဲၣ်န့ၣ် တၢ်မ့ၢ်တၢ်တီန့ၣ် ကဖျါထီၣ်ကွံာ်ဝဲဒၣ် video န့ၣ် ပှၤတပာ်ဖျါထီၣ်ဒံးဘၣ်. မုၢ်ဂဲၤဒိတဲမိဃ့ကညးက့ၤအသးသမူ ဃ့ဝံသးစူၤက့ၤဒီးဟီၣ်ဒီးယၢၤ, ဒီးဖဲပှၤမၤဒၢၣ်အီၤခါန့ၣ် အဝဲ ဟီၣ်တအုးဟီၣ်တအး မတၤတဂၤလၢကတိၤတၢ်လဲၣ်, အအိၣ်လၢကၠီလၢ video ပူၤ ပှၤတမၤဖျါထီၣ်ဝဲဒံးဘၣ်, ပှၤကမၤအီၤကဘုကဘု, အဃိသတးန့ၣ် ပှၤဟ့ၣ်အီၤတၢ်ခွဲးတၢ်ယာ်လၢကဟဲဂဲၤဆၢထၢၣ်ဒီးအၢၣ်လီၤက့ၤအသး, ဒ်သိးလၢတၢ်ကမၣ်လၢအဒိၣ်ဒီး အတၢ်ကလီၤစှၤဒၣ်ဝဲ လၢစံၣ်ညီၣ်ကွီၢ်မဲာ်ညါနာ်က့ တၢ်ကမၣ်လၢအဒိၣ်န့ၣ် ပှၤမၤလီၤစှၤယဲ မ့ၢ်အၢၣ်လီၤသး, မ့ၢ်တအၢၣ်လီၤဘၣ်တုၤလၢတၢ်မ့ၢ်တၢ်တီဖျါထီၣ်ခဲလၢာ်ခဲဆ့န့ၣ် တၢ်တပျၢ်န့ၢ်တၢ်ကမၣ်ဘၣ် ဒီပုၢ်ဝဲၢ်, တမၤလီၤစှၤန့ၢ်အီၤနီတစဲးဘၣ်. OK နီၤ, အဝဲဒၣ်အံၤမ့ၢ်တၢ်မၤကွၢ်တၢတမတီၢ် ဖဲယတဲမၤဟါလၢတနံၤညါ 16 သီ ဒီးအဝဲစးထီၣ်မၤကွၢ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ် ခံခါယဟဲပာ်ဖှိၣ်ဃုာ်တခါတခါဃီ, ဒ်သိးလၢတယံာ်တၢ်ဆၢကတီၢ်ဘၣ်, နီၢ်ကီၢ်ကၢ်န့ၣ် 2 နံၤအတီၢ်ပူၤ လၢအဝဲသ့ၣ် ရဲၣ်ကျဲၤဒီးမၤကွၢ်ဝဲဒၣ်တၢ်ကဲထီၣ်သးခဲလၢာ်ခဲဆ့, ဒီးတၢ်လၢကပိာ်ထွဲထီၣ်ခံန့ၣ် မ့ၢ်ဝဲဒၣ် တၢ်ကတၢၢ်ဝဲပှၤဘၣ်မူဘၣ်ဒါဒီးပှၤလၢအကးကီၢ် ဒီးပှၤလၢအအီၣ်ကဘျံးအီၣ်ကဘျၣ်ပှၤစ့ ဒီးပှၤလၢအမၤသံအတမူတကိး လၢကဘီထံအပူၤသ့ၣ်တဖၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ဘၣ်မုာ်ကုဖှံ, ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.